ဘျုးဒိၣ်မးလီၤ. ပစံးဘျုးဘၣ်ကစၢ်ယွၤဒိၣ်မးလီၤ. ကစၢ်ယွၤဟ့ၣ်ခွဲးဟ့ၣ်ယာ်ပှၤလၢပအိၣ်မူဘၣ်, ပမၤလၤကပီၤဘၣ်ကစၢ်ယွၤလီၤ. အဃိန့ၣ် တနံၤညါအံၤ ခီဖျိလၢ တၢ်လီၢ်ဘၣ်လၢယဖိမုၣ်မိၢ်အဃိန့ၣ် ခွဲးဟ့ၣ်ယာ်တဲ တၢ်မၤတလၢတပှဲၤဂ့ၤဆိဘၣ်. အဃိန့ၣ် ဝံသးစူၤမၤန့ၢ်ယၤအဃိန့ၣ် ဒ်အဝဲဟ့ၣ်ဂံၢ်ဟ့ၣ်ဘါယၤ ဟ့ၣ်ခွဲးဟ့ၣ်ယာ်ယၤအဃိန့ၣ် န့ၢ်ဘၣ်တၢ်ခွဲးတၢ်ယာ်လၢတကတီၢ်ညါလီၤ. ခီဖျိလၢပဝဲဒၣ် တၢ်အိၣ်ဖှိၣ်ဖိ ခိၣ်နၢ်သ့ၣ်တဖၣ်လၢထူၣ်ကျဲၤတၢ်လၢပဂီၢ်လၢပဝဲတဂၤဘၣ်တဂၤလၢ ပကမၤလိန့ၢ်သကိးကစၢ်ယွၤကလုၢ်ကထါ ပကဟ့ၣ်ထီၣ်သကိးပတၢ်လၢ်ဖိလၢအိၣ်ဒီးပှၤအဃိန့ၣ် တကတီၢ်ညါအံၤ ဒိးန့ၢ်ဘၣ်တၢ်ခွဲးတၢ်ယာ်အဃိ စံးဘျုးဘၣ်သုဝဲကိးနီၢ်ဂၤဒဲးန့ၣ်လီၤ. လံာ်စီဆှံတကတီၢ်တတီၤအံၤဒ် ပှၤပလီၢ်ဆ့ၣ်နီၤဖးဖျါထီၣ်ဝဲအသိးန့ၣ်ကန့ၣ် မ့ၢ်ဝဲဒၣ် စီၤပီလူးကွဲးန့ၢ်ပှၤခံကရံၣ်သူးဖိသ့ၣ်တဖၣ်လီၤ. လံာ်ပရၢလၢခံဘ့ၣ်တဘ့ၣ်လၢဒုးသ့ၣ်နီၣ်ထီၣ်က့ၤ ပှၤလၢ ပှၤပလီၢ်ဆ့ၣ်နီၤဖးန့ၢ်ပှၤ ယကဖးကဒီးဒီးဆီတဘျီ ဘၣ်ဆၣ်ဒီးဒ်သုမၤအါအါထီၣ်တၢ်လၢတၢ်ခဲလၢာ်အသိးန့ၣ် လၢတၢ်နာ် လၢတၢ်ကတိၤ ဒီးတၢ်သ့ၣ်ညါ ဒီးတၢ်မၤသပှၢ်ပှၢ်ခဲလၢာ်ဒီး ဒီးလၢသုအဲၣ်ပှၤကွံပှၤအသိးန့ၣ် ဒီးမၤအါထီၣ်လၢတၢ်ဘျုးတၢ်ဖှိၣ်တမံၤစ့ၢ်ကီးလီၤ. အဝဲကမ့ၢ်ကစၢ်ယွၤကလုၢ်ကထါလၢ ပတၢ်အိၣ်မူပူၤလၢပဝဲဟ့ၣ်ဂံၢ်ဟ့ၣ်ဘါပှၤလၢပကဘၣ်အါထီၣ် ပကဘၣ်မၤအါထီၣ် ဒ်ပတၢ်အိၣ်မူလၢပဘၣ်လဲၤသ့ၣ်တဖၣ်န့ၣ် မူဒါအိၣ်စ့ၢ်ကီးလၢပကကဲထီၣ်တၢ်ဘျုးတၢ်ဆိၣ်ဂ့ၤလၢပှၤအါဂၤအဂီၢ်လီၤ. အဃိန့ၣ် တၢ်ကတိၤလၢညါ ကစၢ်ယွၤတ့လီၤစီၤအၤဒၣ်ထဲတဂၤ အဃိန့ၣ် တဂၤန့ၣ်တဂ့ၤဘၣ်. အဃိန့ၣ်လိၣ်ဘၣ်ဝဲ ကစၢ်ယွၤကတဲာ်ကတီၤလၢကဘၣ်မၤအါထီၣ် အန့ၣ် န့ၣ်ဃုထၢန့ၢ်အကျဲတဘိလၢအမါသးဘိန့ၣ်လီၤ. ဒ်သိးအချံအသၣ်ကအိၣ်အါထီၣ်န့ၣ် လိၣ်ဘၣ်ဝဲတၢ်န့ၣ်လီၤ. ဘၣ်ဆၣ်စ့ၢ်န့ၣ် တၢ်စူၢ်တၢ်နာ်သ့ၣ်တဖၣ်န့ၣ် ကမ့ၢ်တမံၤဃီလီၤ. တၢ်ကတိၤမ့ၢ်တမံၤဃီလီၤ. ခီဖျိလၢကစၢ်ယွၤ အန့ၣ်ခါ မုၣ်ကီၤလံၢ်မၤတံာ်တာ်ဂ့ၤစီၤအၤဒၣ်အဃိန့ၣ် လၢတၢ်ဒိကနၣ်အံၤ မၤကလုၢ်တၢ်ကတိၤတမံၤဃီန့ၣ် လီၤဘၣ်လၢတၢ်ယိာ်ပူၤ လီၤဘၣ်လၢတၢ်လ့တၢ်ကၠီပူၤန့ၣ်လီၤ. ဒ်န့ၣ်အသိးပထံၣ်ဘၣ်စ့ၢ်ကီး ကစၢ်ယွၤတဘၣ်အသးလၢပတုၤလၢတၢ်ဟးဂီၤဘၣ်အဃိန့ၣ် လၢခံက့ၤဃုထၢထီၣ်က့ၤ ကစၢ်ယွၤအခ့အပှၤတီလိၤစီၤအၤဘြၤဟၣ်အဖိလံၤအချံအသၣ် လၢကအိၣ်ဒီး အန့ၣ်စီၤအံၤစဲ ဒီးစီၤယၤကိာ်သ့ၣ်တဖၣ်လၢ ကဒုးကဲထီၣ်ပှၤအံၣ်စရ့လးဖိလၢအဒူၣ်ဖိထၢဖိတဖၣ်လၢ အကဘၣ်လဲၤတၢ်သ့ၣ်တဖၣ်လီၤ. အဃိန့ၣ် ပဖးဘၣ်လံာ်စီဆှံလၢလံာ်စီဆှံအပူၤခါန့ၣ် ပှၤအံၣ်စရ့လးလၢကစၢ်ယွၤဃုထၢထီၣ်အခီဖျိလၢ စီၤအၤဘြၤဟၣ်အစၢၤအသွဲၣ်တဖၣ်န့ၣ် လဲၤတၢ်အဃိ ကစၢ်ယွၤဆှၢအီၤ ကစၢ်ယွၤဟ့ၣ်ခွဲးဟ့ၣ်ယာ်အီၤလၢ ကဘၣ်မၤအါထီၣ်လၢစီၤအံၤစဲအဂၤ ကစၢ်ယွၤတဲနကအါထီၣ် နကစးထီၣ်ဒ်အန့ၣ်က မ့ၢ်လၢအန့ၣ်ဆၣ်လၢမူခိၣ် မ့ၢ်လၢဟီၣ်ခိၣ်အန့ၣ်ပီၣ်လဲၣ်အသိးန့ၣ် ပအါထီၣ်ဂီၢ်ထီၣ်အဃိန့ၣ် ပကဘၣ်မၤလၤကပီၤကစၢ်ယွၤလၢ ပကဘၣ်သ့ၣ်ညါအဲၣ်က့ၤကစၢ်ယွၤန့ၣ်လီၤ. အဃိန့ၣ် တၢ်ဂ့ၢ်မိၢ်ပှၢ်လၢယပာ်လီၤတကတီၢ်ညါအံၤ မ့ၢ်ဝဲဒၣ်ပကဘၣ်အါထီၣ် လံာ်စီဆှံလၢအဘၣ်ထွဲဒီးပှၤအဃိန့ၣ် မ့ၢ်ဝဲတၢ်ဂ့ၢ်မိၢ်ပှၢ်လၢပကဘၣ်အါထီၣ် ကစၢ်ယွၤလိၣ်ဘၣ်ဝဲ ပကဘၣ်အါထီၣ်န့ၣ် လိၣ်ဘၣ်ဝဲဟံၣ်ဖိဃီဖိ လၢကဘၣ်အါထီၣ် လိၣ်ဘၣ်ဝဲတၢ်အိၣ်ဖှိၣ်လၢကအါထီၣ် လိၣ်ဘၣ်ဝဲထံကီၢ်လၢကအါထီၣ်န့ၣ်လီၤ. အဝဲအံၤခါမ့ၢ် ပဝဲဒၣ်သ့ၣ်တဖၣ်လၢပတၢ်အိၣ်မူပူၤန့ၣ် ကစၢ်ယွၤလိၣ်ဘၣ် ပကဘၣ်အါထီၣ်န့ၣ် လိၣ်ဘၣ်စ့ၢ်ကီး တၢ်လၢတၢ်တိစၢၤမၤစၢၤလၢပကမၤသကိးတၢ်န့ၣ်လီၤ. အဃိန့ၣ် ပမ့ၢ်ဖးလၢလံာ်စီဆှံလၢအန့ၣ်က အန့ၣ်လံာ်ခံကရံၣ်သူးခိၣ် အန့ၣ် 8 ဆၢဖိ 2 န့ၣ်တဲဝဲဒၣ် အန့ၣ် မၤက့ အန့ၣ် စီၤပီလူးကတိၤတၢ်ဒီးတၢ်အိၣ်ဖှိၣ်တဖၣ်လၢမၤက့ၤတနံၤ လၢအဝဲမ့ၢ်ဒၣ် တၢ်မၤကွၢ်အီၤဖးဒိၣ် လၢတၢ်နးတၢ်ဖှီၣ်ဖးမုာ် ဒီးလၢတၢ်သးခုဒိၣ်ဝဲဒီး အတၢ်ဖှီၣ်တၢ်ယာ်ယိာ်ဝဲအသိးန့ၣ် မၤဘူၣ်တၢ်မၤ မၤဘူၣ်တၢ်လၢအအါအါထူထူတီတီလီၤ. အဝဲအံၤကမ့ၢ် စီၤပီလူး ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လီၤ. စီၤပီလူးအုၣ်အသးအဂ့ၢ်ဒ်အံၤ, ယအုၣ်ယသးလၢအဝဲသ့ၣ်အဂီၢ်လၢအသးအိၣ်ပာ်မၤဝဲ ဖဲအသ့ၣ်အခိၣ်တလိအါန့ၢ်အသ့ၣ် အါန့ၢ်အသ့ၣ်တၢ်တက့ၢ်လီၤ. စီၤပီလူးအုၣ်အသးလၢမၤက့ၤတနံၤခါန့ၣ် အိၣ်ဘၣ်လၢပှၤတစူၢ်က့ၤနာ်က့ၤတၢ် အိၣ်ဘၣ်လၢပှၤကျဲကျီသးအဃိန့ၣ် တၢ်ဆီၣ်သနံးအီၤလၢတၢ်ဘူၣ်တၢ်ဘါမ့ၢ်တၢ်ဆီၣ်သနံးအီၤလၢတၢ်အီၣ်တၢ်အီလၢတၢ်လီၢ် ဃူလၢကပၤသနာ်က့န့ၣ် အဝဲခါန့ၣ် ဂုာ်ကျဲးစၢးမၤသ့တနံၣ်ဖိလံၤတဖၣ် အိၣ်ဒီးတၢ်နးတၢ်ဖှီၣ်သနာ်က့ လၢတၢ်သးခုလၢကစၢ်အပူၤတက့ၢ်န့ၣ် မၤဝဲတၢ်အါအါအါဂီၢ်ဂီၢ် ဟ့ၣ်တၢ်မၤဘူၣ်လၢတၢ်ထူးတၢ်တီၤန့ၣ်လီၤ. အဝဲမ့ၢ်စီၤပီလူးအုၣ်အသးလၢအန့ၣ်ကမၤက့ၤတနံၣ်ဖိန့ၣ်လီၤ. အဃိန့ၣ် ဒုးသ့ၣ်နီၣ်ထီၣ်က့ၤပဝဲလၢပတၢ်အိၣ်ဖှိၣ်ပူၤ ဒ်ပဖးဘၣ်မၤက့ၤတနံၣ်ဖိအဃိန့ၣ် ပဝဲတၢ်အိၣ်ဖှိၣ်သ့ၣ်တဖၣ် ပကဘၣ်အိၣ်မူဒီးကဘၣ်မၤအါထီၣ် ပမ့ၢ်ဃၣ်ဃုလၢပှၤအါဂၤလၢအန့ၣ် ပတဲအကျိာ်လၢတၢ်ဘူၣ်တၢ်ဘါမ့ၢ်လီၤဆီသနာ်က့န့ၣ် ပကဘၣ်ဂုာ်ကျဲးစၢးမၤအါထီၣ်န့ၣ်လီၤ. အဝဲမ့ၢ်တၢ်ဂ့ၢ်မိၢ်ပှၢ်လၢတၢ်တဘီန့ၣ်လီၤ. ခံဘီတဘီလၢပကဘၣ်အါထီၣ်လၢတၢ်ဖံးသကိးမၤသကိးတၢ်အပူၤ ပကတဲ ပမၤတၢ်ထဲတဂၤတသံဘၣ်. အဃိန့ၣ် ပထံၣ်ဘၣ် ပမ့ၢ်ပာ်ဖှိၣ်ထီၣ်ပသး ပမ့ၢ်ဟ့ၣ်ဂံၢ်ဟ့ၣ်လိာ်ဘါပသး ပမ့ၢ်အိၣ်ဒီးတၢ်ဃူတၢ်ဖိးဒီး ပကမၤသကိးတၢ်ဒ်မူဒါလၢပလီၢ် မူဒါလၢအလီၤဘၣ်ပှၤအသိးန့ၣ် ပကမၤသကိးတၢ်အဃိန့ၣ် ပထံၣ်ဘၣ်လံာ်စီဆှံလၢ 2 ကရံၣ်သူး အ 3 အဆၢဖိ 6 န့ၣ်တဲဘၣ်ပှၤ ပမ့ၢ်ယွၤအပှၤမၤသကိးတၢ်တဖၣ် သုမ့ၢ်ယွၤအဖိလံၤလၢအခုၣ် ပမ့ၢ်ပှၤသူၣ်ထီၣ်တၢ်တဖၣ်လီၤ. အဃိန့ၣ် ပမ့ၢ်မၤသကိးတၢ်ခါန့ၣ် အန့ၣ်စီၤပီလူးကသးခုဝဲ, ဒီးအန့ၣ်ကစၢ်ယွၤကသးခုဝဲ, အဃိန့ၣ် ပကဘၣ်မၤသကိးတၢ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံန့ၣ်လီၤ. လံာ်စီဆှံထါစံးထီၣ်ပတြၢၤ အန့ၣ် 33 အဆၢဖိ 33 အဆၢဖိ 1 န့ၣ် 133 န့ၣ် တဲဘၣ်ပှၤ ဒီပုၢ်ဝဲၢ် အိၣ်ဝဲဆိးဝဲလၢသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ်ဆံးဒိၣ်လဲၣ်န့ၣ် ကွၢ်တက့ၢ်. အဝဲအံၤခါန့ၣ် ပထံၣ်ဘၣ်မ့ၢ် ကစၢ်ယွၤကလုၢ်ကထါလၢဒုးသ့ၣ်နီၣ်ထီၣ်ပှၤလၢတၢ်ဃူတၢ်ဖိး လၢပကမၤန့ၢ်ခွဲးယာ်ဘၣ်လၢဖဲပအိၣ်မူဆၢကတီၢ် ပကမၤလၤကပီၤအဃိန့ၣ် ပကဘၣ်ဟ့ၣ်လီၤပသးလၢယွၤတၢ်ဖံးတၢ်မၤ ဒ်တၢ်လၢ်ဖိအိၣ်ဒီးပှၤအသိးလီၤ. တၢ်ဂ့ၢ်သၢခါတခါအါထီၣ်လၢ တၢ်စံးထီၣ်ပတြၢၤယွၤအဘျုးအဖှိၣ်, ပကဘၣ်အါထီၣ်လၢတၢ်စံးထီၣ်ပတြၢၤယွၤအဘျုးအဖှိၣ်, ဖဲပအိၣ်မူဒံးဆၢကတီၢ်န့ၣ် ပကဘၣ်စံးထီၣ်ပတြၢၤတၢ်အဘျုးအဖှိၣ်လၢအဘၣ်လၢပှၤသ့ၣ်တဖၣ်န့ၣ်လီၤ. ပတၢ်အိၣ်မူလၢပလဲၤခီဖျိ ကစၢ်ယွၤမၤဘၣ်ပှၤလၢတၢ်ဂ့ၤ, ပကဘၣ်စံးထီၣ်ပတြၢၤအဘျုးအဖှိၣ်လၢအဘၣ်လၢတ့ၢ်ပှၤ မုၢ်ဂ့ၤမုၢ်ဂ့ၤ ဖှီၣ်မုၢ်ဂ့ၤ တဘျီဘျီမုာ်ဝဲ တဘျီဘျီဖှီၣ်ဝဲ ဘၣ်ဆၣ်တက့ၢ် ကစၢ်ယွၤကလုၢ်ကထါဒုးသ့ၣ်နီၣ်ထီၣ်ပှၤလၢလံာ်ကလီးစဲၣ်ပူၤခီဖျိလၢစီၤပီလူးတၢ်ကွဲးန့ၣ် ဒုးသ့ၣ်နီၣ်ထီၣ်ပှၤလၢအန့ၣ် လံာ်ကလီးစဲၣ် 2 အဆၢဖိ 6 စံးဝဲဒၣ်, မၤသးဒ်န့ၣ်ဒီးသုဂံၢ်စဲၤလီၤ, ဒီးသုဘၣ်တၢ်မၤထီၣ်မၤထီသုလၢအပူၤ, ဒီးသုအိၣ်ဂၢၢ်ဆိးကျၢၤလၢတၢ်နာ်အပူၤ. န့ၣ်ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိတဖၣ် ဒ်ပမ့ၢ်ကစၢ်ယွၤလၢ ဃုထၢထီၣ်ပာ်ပှၤသ့ၣ်တဖၣ်အဃိန့ၣ် ပဂံၢ်န့ၣ်စဲၤလီၤပာ်စၢၤလၢတၢ်ယိာ်ပူၤလၢပကဘၣ်မၤယွၤတၢ်ဖံးတၢ်မၤအဃိန့ၣ် ပကဘၣ်မၤထီၣ်မၤထီသကိး ဒီးပကဘၣ်အိၣ်ဂၢၢ်ဆိးကျၢၤ တၢ်လ့တၢ်ကၠီမ့ၢ်ဟဲဘၣ်ပှၤသနာ်က့န့ၣ် ပကဘၣ်ဂုာ်ကျဲးစၢး မၤန့ၢ်က့ၤတၢ်လ့တၢ်ကၠီလၢပကမၤနၢၤအဃိန့ၣ် မ့ၢ်ဝဲဒၣ် စီၤပီလူးအတၢ်ဒုးသိၣ်လိက့ၤပှၤ ကလီးစဲၣ်ဖိဃီန့ၣ် ဒုးသ့ၣ်နီၣ်ထီၣ်က့ၤပဝဲသးကိးဂၤဒဲးလီၤ. အဃိန့ၣ်ပှၤလၢပတၢ်မူပူၤ ပကမ့ၢ်ပှၤလၢအိၣ်ဒီးတၢ်သ့ၣ်ညါဆၢက့ၤကစၢ်ယွၤ, ဒီးအန့ၣ်ကမုာ်မုာ်ဆါက့ၤပထံၣ်ဘၣ် တၢ်ကူၣ်ဘၣ်ကူၣ်သ့ ဂုၤထီၣ်ပသီထီၣ်ဒိၣ်ထီၣ်ထီထီၣ်အဃိန့ၣ် ပဝဲစ့ၢ်ကီးလၢတၢ်သးခုကစီၣ်ကဒိၣ်ထီၣ်အဃိန့ၣ် ပကဘၣ်ဂဲၤလိာ်သကိး ဒီးမၤအါထီၣ်လၢတၢ်စံးထီၣ်ပတြၢၤပူၤလီၤ. ပကဂဲၤလိာ်လၢမနုၤလဲၣ်, ပကဘၣ်ဂဲၤလိာ်လၢတၢ်ဖံးတၢ်မၤ, ပကဘၣ်မၤ, ပကဂဲၤလိာ်လၢတၢ်မၤသကိးတၢ်, ဒီးပကဂဲၤလိာ်သကိးလၢတၢ်ထုကဖၣ်န့ၣ်လီၤ. ပမ့ၢ်ကွၢ်လၢလံာ်ဒၤနံးယ့လး 9 ဆၢဖိ 3 န့ၣ် စံးဝဲဒၣ်ဒ်အံၤ, ဒီးယဒိယမဲာ်ဆူယွၤအအိၣ် ဒ်သိးယကဃုတၢ်ဘါထုကဖၣ်. အဃိန့ၣ် စီၤဒၤနံးယ့လးအိၣ်ဘၣ်လၢ ပှၤဃါဖုအကျဲအခီဖျိလၢပှၤ တစူၢ်က့ၤနာ်က့ၤတၢ်ဖးအဃိန့ၣ် ဖဲအဝဲအိၣ်တပူၤလၢ်လၢ်န့ၣ် သန့ၤသးလၢယွၤဒီးဘါထုကဖၣ်တၢ်အဃိန့ၣ် ပဖးဘၣ်လံာ်စီဆှံလၢဒၤနံးယ့လး 6 ဆၢဖိ 10 န့ၣ် အဝဲတဲဝဲ တန့ၢ်သၢစုဘါထုကဖၣ်ဝဲအဃိန့ၣ် ပဝဲစ့ၢ်ကီးပမူပဒါ မ့ၢ်ဝဲဒ်သိးပကဒ်သိးစီၤဒၤနံးယ့လး ပကဘါထုကဖၣ်တန့ၢ်သၢစုန့ၣ်လီၤ. စီၤဒၤနံးယ့လးမ့ၢ်ပှၤအိၣ်မူအိၣ်ဒါဒီးယွၤ ဒီးမၤနၢၤတၢ်ကီတၢ်ခဲခီဖျိတၢ်ထုကဖၣ်ယွၤအိၣ်ဒီးအီၤ စီၤဒၤနံးယ့လးဒ်ကန့ၣ် တၢ်ကီတၢ်ခဲဘၣ်အီၤသနာ်က့ ယွၤအိၣ်ဒီးအီၤ, ဒီးအန့ၣ်ပှၤတ့ၢ်န့ၣ်လၢခံယုၢ်ကပိာ်ပူၤသနာ်က့န့ၣ် ခံယုၢ်တအီၣ်ပှၤ, ခီဖျိလၢကစၢ်ယွၤအိၣ်ဒီးအီၤ ဒီးမၤနၢၤဝဲတၢ်ကီတၢ်ခဲတၢ်ပျံၤတၢ်ဖုးန့ၣ်လီၤ. ဒီးအနံၤအနံၤ လွံၢ်ဘီတဘီအါထီၣ်အီၤလၢတၢ်အဲၣ်တၢ်ကွံအပူၤ, ပတၢ်အိၣ်မူပူၤန့ၣ် ပလိၣ်ဘၣ်တၢ်အဲၣ်တၢ်ကွံ, ပလိၣ်ဘၣ်တၢ်ဃူတၢ်ဖိး, ပလိၣ်ဘၣ်စ့ၢ်ကီးတၢ်မၤသကိးတၢ်န့ၣ်လီၤ. အဃိပမ့ၢ်ကွၢ်က့ၤလၢ စီၤအၤ စီၤၡၤဒြး စီၤဘ့ၣ် စီၤဘ့းဒကိးသ့ၣ်တဖၣ်န့ၣ် ပှၤသၢဂၤအံၤန့ၣ် ခီဖျိလၢအိၣ်ဘၣ်လၢဘၤဘူၤလိၣ်တၢ်ကဲကုၢ်ပူၤအဃိန့ၣ် တၢ်မၤသ့ၣ်တဖၣ်န့ၣ် တၢ်စူၢ်တၢ်နာ်ခါန့ၣ် တၢ်လီၤပလိာ်သနာ်က့ လၢပှၤတၢ်စူၢ်က့ၤနာ်က့ၤတၢ်သနာ်က့ ထဲယွၤသ့ၣ်တဖၣ်န့ၣ် ဃုဝဲအဃိန့ၣ် ဒိကနၣ်လိာ်သး အိၣ်ဒီးတၢ်အဲၣ်တၢ်ကွံ အိၣ်ဒီးတၢ်ဃူတၢ်ဖိးအဃိန့ၣ် ပထံၣ်ဘၣ်မၤနၢၤတၢ်အဲၣ်တၢ်ကွံ အိၣ်မၤနၢၤတၢ်ဖံးတၢ်မၤခီဖျိလၢ စီၤပၤကတ့န့ၢ်အီၤလၢမ့ၣ်အူကဖၣ်ပူၤအဃိန့ၣ် ပထံၣ်ဘၣ်မ့ၣ်အူ တ့န့ၢ်လၢမ့ၣ်အူကဖၣ်ပူၤအဃိန့ၣ် မ့ၣ်အူတအီၣ်ကိၢ်ဃိအခိၣ်ဆူၣ်နီတဘိဘၣ်. အဝဲမ့ၢ်တၢ်နာ်ကစၢ်ယွၤ ဒီးတၢ်ဟ့ၣ်လီၤက့ၤ အန့ၣ် တၢ်လၢကစၢ်ယွၤအစုပူၤအဃိန့ၣ် ကစၢ်ယွၤမၤစၢၤလီၤ. အဃိပဝဲဒၣ်သ့ၣ်တဖၣ်လၢတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ် လၢတၢ်ဟ့ၣ်သါပှၤသ့ၣ်တဖၣ် ပကမၤသကိးလၢယွၤအဘီအမုၢ်ကဒိၣ်ထီၣ်ထီၣ်အဃိန့ၣ် မ့ၢ်ပမူပဒါလီၤ. လိၣ်ဘၣ်ဝဲတၢ်အဲၣ်တၢ်ကွံ လိၣ်ဘၣ်တၢ်ဃူတၢ်ဖိး 1 ကရံၣ်သူး 15 ဆၢဖိ 8 န့ၣ်စံးဝဲဒၣ်, လၢကစၢ်အပူၤ တမ့ၢ်တၢ်ကလီကလီဘၣ်, သတးဒီးမ်ပကအိၣ်သံအိၣ်ကျၢၤ အိၣ်ခၢးအိၣ်ခၢးသနၢၣ်, ဒီးမၤအါထီၣ်လၢကစၢ်အတၢ်မၤတထံၣ်ဃီလီၤ. အဃိန့ၣ် ပမၤယွၤတၢ်ဖံးတၢ်မၤ တမ့ၢ်လၢပမၤကလီဘၣ်, ကစၢ်ယွၤဟ့ၣ်သါပဘၣ်အိၣ်ဂၢၢ်အိၣ်ကျၢၤ ဒ်သိးပကမၤန့ၢ် ဒီးပကမၤထီထီၣ်က့ၤန့ၣ် မူဒါအိၣ်လၢပစုပူၤကိးဂၤဒဲးန့ၣ် ပကဟ့ၣ်လီၤသကိးသး ပကလဲၤဒ်တၢ်ကပီၤဖိသိးတဘိ ကသ့န့ၣ် မူဒါအိၣ်စ့ၢ်ကီးလၢပစုပူၤလီၤ. တဟါညါအံၤ ပဆၢဂ့ၤဆၢဝါက့ၤ ပဖိပလံၤလၢပဟ့ၣ်နီၣ်ဟ့ၣ်ခီ ကစၢ်ယွၤကလုၢ်ကထါ မ့ၢ်တသံတလၢတပှဲၤသနာ်က့ ပကနၢ်ဟူသကိးခီဖျိလၢ တၢ်ဂ့ၢ်မိၢ်ပှၢ်လၢဒုးသ့ၣ်နီၣ်ထီၣ်က့ၤပှၤလၢပကဘၣ်အါထီၣ် ဒီးပက အန့ၣ်ခံခါတခါ ပကဘၣ်အါထီၣ်လၢတၢ်ဖံးသကိးမၤသကိးတၢ်အပူၤ, သၢခါတခါန့ၣ် အါထီၣ်လၢတၢ်စံးထီၣ်ပတြၢၤတၢ်ဘျုးတၢ်ဖှိၣ်, လွံၢ်ခါတခါ အါထီၣ်လၢတၢ်အဲၣ်တၢ်ကွံအပူၤတက့ၢ်. အဝဲအံၤမ့ၢ်တၢ်ဂ့ၢ်မိၢ်ပှၢ်လၢပဒုးသ့ၣ်နီၣ်ထီၣ်လိာ်ပသးအဃိန့ၣ် ပတၢ်အိၣ်မူလၢပအိၣ်မူပကလဲၤသကိးတၢ်ဒ်သိးပကန့ၢ်ဘၣ်ခွဲးကယာ်ဘၣ်အဃိန့ၣ် မူဒါအိၣ်စ့ၢ်ကီးလၢပစုပူၤအဃိန့ၣ် ပဆၢဂ့ၤဆၢဝါပဖိပလံၤ, ပဆၢဂ့ၤဆၢဝါတၢ်အိၣ်ဖှိၣ်, ပဆၢဂ့ၤဆၢဝါသရၣ်သမါသ့ၣ်တဖၣ်, ယွၤကဆိၣ်ဂ့ၤသုဝဲကိးဂၤဒဲးလၢတၢ်ဟ့ၣ်ခီဟ့ၣ်နီၤ တဒိၣ်တဆံးမ့ၢ်တလၢတပှဲၤန့ၣ် သုကမၤလၢမၤပှဲၤဘၣ်လၢသုတၢ်အိၣ်မူပူၤ ခါဆူညါမ့ၢ်တၢ်ဆၢဂ့ၤဆၢဝါန့ၣ်တက့ၢ်. တၢ်ဘျုး ပအးလီၤက့ၤတၢ်ဆၢကတီၢ်လၢပပာ်ပလီၢ်ဆ့ၣ်နီၤစုပူၤ.